ဘၣ်အိၣ်ခိးနၤလၢဟံၣ် နကသံဘၣ်တသ့ဘၣ် မ့ၢ်ဧါ. မ့ၢ်လံ ယကဘၣ်က့ၤလီၤ. ယမ့ၢ်တက့ၤဘၣ်အဃိန့ၣ် ယမါန့ၣ် အသးမ့ၢ်ကတီၢ်ဂၤ ယသ့ၣ်ညါဝဲလံ. ကီးတဲနီၤ ဘၣ်နၤလၢဂ့ၤနီၤ တဟါ, ဘၣ်ဟါလၢဂ့ၤမးနီၤ တဟါညါယဟဲကၠီၤကီးနီၤ, အဝဲဒၣ် ဒိၣ်ဖုတဂၤတအိၣ်လၢၤဘၣ်နီၤ အမါလူၤကဒါဝံၤလီၤဒီး အိၣ်က့ၤကစၢ်ဒီး ရဲၣ်ဂၤဒီးလၢခံတဝီဒီးနီၤ အဝဲလဲၤက့ၤပီကၠိသးဘၣ်လီၤမး မ့ၢ်က့ၤလၢန့ၣ်ခဲကီးန့ၣ် တဟါညါကီးဒီးဟဲဒီး အဝဲဒၣ်ကတဲလဲၣ် ဒီပုၢ်ဝဲၢ် အိၣ်တနီၤယဲနီၤ အိၣ်ဒၣ်အိၣ်ယၤဝဲနၤ ယကဘၣ်လဲၤခီလီၤဝါ ယဖံယၤတဂၤန့ၣ်နီၤ ကဲ ပကလဲၤတကိးဒံး ဃီအသးဆူ တၢ်လီၢ်ယံၤ ပိာ်မုၣ်ဒီး ဆိးခဲအံၤတညီဝဲနီတစဲး မုၢ်ခဲအံၤနာ်အီၤတသ့ဘၣ်. ဘၣ်ကလဲၣ် တၢ်နၤဒိၣ် အမဲဒိၣ် အမဲမ့ၢ်အိၣ်ကဖးရၤဒံး, အမဲဒိၣ် အမဲမ့ၢ်အိၣ်ကဖးရၤဒံး, ဘၣ်ခွဲးသးဘၣ်, ဘၣ်ဒီးဝဲသ့ၣ်နီၤ, စမူကစၢ်နၤနၤနၤတၢ်လၢန့ၣ် ပှၤကနၣ်လၢန့ၣ် ကမၤဝဲဒၣ်လၢအဖိစၢ်တရံးနီၤ, အိၣ်ထဲအမါပုၢ်မါဝဲၢ်မးနီၤ, မ့ၢ်ဒၣ်ကစၢ်ဒီပုၢ်ဝဲၢ်မ့ၢ်အိၣ်ဖဲလဲၣ် အိၣ်ဟံၣ်ဃီဖဲလဲၣ် မ့ၢ်သ့ၣ်ညါလီၤနီၤ, အကစၢ်ဒုး အမံၤလၢဆၣ်တခါ, အဝဲ စမူကဆၢလၢစမူကနၣ်တၢ်န့ၣ် ဒိၣ်, ယဒ့လီၤလ့လၢညါန့ၣ်, ဟဲဆိးသီဒီးပှၤယဲၢ်ဝဲဒၣ်သရိာ်ဖုပှၢ်ယၤ နတဲ နဟဲလိာ်ကွဲဒီးပှၤညီနစိဆံးအါလဲၣ် ခံကလီၢ်ဘျဲၣ်, တကလီၢ်ဘျဲၣ်, နဘၣ်သးဝံၣ်ဒၣ်ယုၢ်မ့ၢ်ယါ, ဒီးတၢ်သးဝံၣ်တၢ်ဖီတၢ်ခဲအိၣ်ဝဲလဲၣ်, လၢတရူးန့ၣ်လီၤ တၢ်မ့ၢ်ကၠီၤတရူးဒီး, အဝဲဒၣ်ကၠိကီၢ်ခိၣ်တၢ်ဘီၣ်လီၤပှဲၤန့ၣ်, ခိၣ်တၢ်ဘီၣ်န့ၣ်, တၢ်ဒ့အိၣ်န့ၣ်, တၢ်ဒ့အိၣ်န့ၣ်, မ့ၢ်စၢ်တူၢ်, အဝဲ, အံၤ ယကသးဝံၣ်ယၤအံၤနၤနီၤ, ရီလၢတရူးဂီၤနီၤ, လၢတရူးကျိာ် လၢရီန့ၣ်, ပှၤကနၣ်ဒီဒူၣ်, အဝဲမ့ၢ်တၢ်မံၤန့ၣ် ပှၤဒ့က့ၤတၢ်အဂၤပှဲၤနီၤ, ယပာ်လီၤနီၣ်ဂံၢ်သၢသီနီၤလီၤ, အဝဲဒၣ်ပှၤဒ့ဘၣ်တၢ်လၢ ဝံစိ စိၤန့ၣ်ဒီး ပလဲၤသးဝံၣ်ဒၣ်, တနီၣ်ယၤဘၣ် အမံၤလၢထူလၢညါန့ၣ်, အိၣ်လၢနဘိန့ၣ်, မ့ၢ်လံ, နကတဲပှၤပာ်နီၣ်ဂံၢ်သၢန့ၣ် ယၤတဂၤနီၤ ပှၤဂၤယတဲတဘၣ်ဘၣ်. တၢ်မ့ၢ်ဒၣ် ပတဖျိးကၠိဒ်သိးဘၣ်, ဘၣ်ဒီးတိၢ်နီၣ်ယဲဘၣ်လီၤဒ်သိးလၢခရံာ်စိန့ၣ်, ယဲတိၢ်နီၣ်ဘၣ်ကီးထံၣ်လၢပလဲၤဒ့ဘၣ်ကီးလၢ နိၣ်ဘိ အသးဝဲ ယသ့ၣ်ညါ လံာ်စီဆှံန့ၣ်တဲဘၣ်ယၤ, ယနီၣ်ဘၣ်ဒံးတၢ်တယုၢ်န့ၣ်, တိၢ်နီၣ်ယၤတဘၣ်လၢၤဘၣ်, လၢခရံာ်စိန့ၣ်, ဆိးသီနီၤ, one, two, တရူး, လၢတရူးလၢတရူးလၢ, တရူး, တရူးမ့ၢ်ကဘၣ်လဲၤရီပျါလဲၣ်နၤ, ယဘၣ်စံးပျါလၢကညီကျိာ်ယဲန့ၣ်, ယတဲတရူးတဘၣ်, ပယီၤသ့ၣ်န့ၣ် ယိၤသ့ၣ်န့ၣ်, ပယီၤလၢကၠီနိဘီနကညီကျိာ်ဟီဘၣ် ခဲန့ၣ် ပကလဲၤလၢကၠီနိလီၤ, ပယီၤ, ပယီၤ, မ့ၢ်ယၤနီၤ, အဝဲလၢပယီၤမ့ၢ်ယၤ, ပယီၤ, ဘၣ်လဲၤကွၢ်န့ၣ်, ဖျ့လၢပှၤညီလၢမနီၤ, ကမၣ်တကး နကမၣ်တကး ညီမလေး အကိုရှိတယ်ပြောလေ, ညီမလေး ကျွန်တော်စီ ဆင်ဖြစ်လာမလို့ ရှိတာမလိုဘူး ကျွန်တော်ရှိလာလို့တဲ့ ညီမလေး ညီမလေး ချစ်ချစ်ကြီး အချစ်မငယ် ကဲ မၤလၢပှၤယၤလီၤ အပၢ်ကွၢ်ထံၣ်နၤ လီၤတံၢ်လီၤတံၢ် မူနီၤ မဲာ်ညါန့ၣ်မၤယၤကျိ နကဲသံ ပာ်လီၤဝဲနမဲာ်ဒ် ပာ်ဝဲနမဲာ်ပာ်ဝဲ တခါအံၤဘၣ်ဒီး ကဲဒ်သိးတနီၤ အ့ကျိမၤကနၤပျၢ် ပှၤကလဲၤဆံဆါမီၤ ကိးသ့ၣ်နီၤ ဆိကမိၣ်ဒုးတဟါညါန့ၣ် ကမၤတုၤနၣ်ရံၣ် 10 ဖိဖိမး ကဘၣ်က့ၤယဲ စီၤစိနိၣ်လီၤမၢ်န့ၣ် ဒ်သိးကလိၣ်န့ၢ်ပာ်ဂီၢ်နီၤ မ့ၢ်အမၤန့ၣ် အတၢ်မၤဟါဟါန့ၣ် ယဆိကမိၣ်ဒုး ယဆိကမိၣ်ဒုး မ့ၢ်တခွ့ဆူဒီးဃီၤဆူအိၣ်က့ၤထံလီၤ ဒ်သိးဟါဟါန့ၣ် မ့ၢ်မး တဘၣ်ယၤ ဘၣ်ယၤ မ့ၢ်ဝဲဒၣ် အသ့ၣ်ညါခံဒီး အလဲၤထိဝဲဒၣ်ဆွဲတခါလီၤနၤ မ့ၢ်ဆွဲန့ၣ်ထိချုလီၤနၤ မတၤဒ်ယဲၢ်မ့ၢ်လဲၣ် အဝဲအီၣ်ဆွဲလိာ်န့ၣ် ယဆိကမိၣ်ဒုးအကန့ၣ် အတၢ်ဟဲခံဘ့ၣ်သ့ၣ်နီၤ ဆွဲခံဘ့ၣ် လၢမူကီၢ်လဲၣ် ပမူကီၢ်အီၤလဲၣ် အထိဆွဲန့ၣ် ဆွဲန့ၣ်မ့ၢ်မီၢ်က့ ပူၤကျဲကစၢ်ထီၣ်လီၤ ယစိတကလီၤဘျဲၣ်လံ မၤပ့ၢ်လီၤ တၢ်န့ၣ်အီၣ်ဘၣ်ကိၢ်လီၤဝဲကျိ မ့ၢ်ပလဲၤသီလံ မ့ၢ်ဘၣ် ကဲကလိၣ်န့ၣ် မၤတၢ်လၢအသီတန့ၣ်လီၤ အလီၤမၢ်ဘ့ၣ်အိၣ်သ့လၢ အတလိၣ်နီတမံၤဘၣ် နပျၢ်တ့လီၤကလိၣ်န့ၣ်တမ့ၢ်ဧါ ပှၤကညီလၢဒ့သးသ့န့ၣ် အဖံးတဘိန့ၣ် ဒ့သ့ဘၣ်လီၤမ့ၢ်ဧါ ပှၤလၢသးဝံၣ်တၢ်သ့န့ၣ် အဖံးပာ်နီတဘိသးဝံၣ်တၢ်လဲၤပှၤ မ့ၢ်ဧါ မ့ၢ်ဧါ ပမိၢ်သးပှၤနပျဲလီၤသ မ့ၢ်တလဲၤဖးထီဘၣ်ဝဲ မ့ၢ်လံ တဲကွၢ်နီၤ တဟါညါဒုး အဝဲဒၣ် မ့ၢ်ပကတဲယဲလၢနီၤ အဝဲဒၣ်စဲးစိကက့ၤလီၤနီၤ ကိးဂၤဒဲးနီၤ ယူးယီၣ်နၤလၢက့ၤကိးဒံကိးနီၤ အဝဲဒၣ် ဘၣ်ယူးယီၣ်ဘၣ်ကဲဖံယၤ คารวะพี่ใหญ่ คืนนี้ผมต้องกลับไปบ้านแล้วครับ หลับเมียก็ไม่สบาย ลูกพี่ครับ နမၤအိၣ်ခိးနၤလၢဟံၣ် နကတက့ၤဘၣ်တသ့ဘၣ်မ့ၢ်ဧါ မ့ၢ်လံ ယကဘၣ်က့ၤလီၤ ယမ့ၢ်တက့ၤဘၣ် က့ၤဃိန့ၣ် ယမါန့ၣ် အသးမ့ၢ်ကတီၢ်ဂၤ ယသ့ၣ်ညါဝဲ ကဲဒီး ဒီပုၢ်ဝဲၢ်ကိးဒံကိးဂၤနီၤ တဟါညါဒုး ယဟဲအိၣ်ဝဲတကၠိၢ်နီၤ အဝဲဒၣ်တုၤအနါန့ၣ်တက့ၢ်နီၤ အခီဖျိလၢယကဘၣ်က့ၤဒီး ခီဖျိ ယပိာ်မုၣ်ပှၢ်ဂၤမၤတဲဖဲဖဲ အဃိသတးန့ၣ် ကဘၣ် ယဖိဒဲကဘၣ်လါညီဒီပုၢ်ဝဲၢ်ဒီပုၢ်ဝဲၢ်ဖဲ ကတီၢ်ကၢ်နီၤ တဲဖဲလီၤမၢ်ဖံမ့ၢ်ဧါ တဲဖဲလီၤမၢ်ဖဲ YouTube ဘၣ်လံ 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 တဲနီၤ ယလဲၤညါလီၤဒီပုၢ်ဒီဝဲၢ်လၢကွၢ်ဟ့ၣ်တၢ်မူ ကိးဒံကိးဂၤနီၤ စံးဘျုးသုလၢကၠီဘၣ်နီၤ လၢတဟါညါဒုး ယွၤဆိၣ်ဂ့ၤ bye bye.